စံးဘျုးက့ၤယွၤလီၤ. ဒီးစံးဘျုးက့ၤစ့ၢ်ကီးပတံၤသကိး ဒီးအဲၣ်ပာ်လီၤ. ပမ့ၢ်ဒၣ်ဒီပုၢ်ဒီဝဲၢ်ဖဲတဘျီဃီ တဘီတဘ့ၣ်ဃီလီၤလီၤ. အဝဲန့ၣ်ပစံးဘျုးက့ၤယွၤ ဒီးကစၢ်ယွၤဃုထၢတၢ်လၢပဝဲခံဂၤအဂီၢ်အဂ့ၤဒိၣ်မး တၢ်ဂ့ၢ်မိၢ်ပှၢ်န့ၣ် ဒီးမ့ၢ်ဝဲဒၣ် တၢ်စံးဘျုးစံးဖှိၣ်က့ၤကစၢ်ယွၤလီၤ. တနံၤညါအံၤ ဒီးလၢအကျါ ဒီးအိၣ်ဃုာ်စ့ၢ်ကီးဒီး တၢ်ဟ့ၣ်လၤဟ့ၣ်ကဝီၤက့ၤ ပခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ်အိၣ်ဝဲလီၤ. ကဲ တနံၤညါကဟဲဘါယွၤ သ့ၣ်ယဲသကိးတဂၤ ဖဲဟဲတကးဘၣ် ကါဖးအိၣ်ဒီဒူၣ် ဟဲဘၣ်ဒီဒူၣ် ကါဟဲဒီဒူၣ်န့ၣ် ယဲသကိးတဂၤအံၤ ယဟဲဘါသကိးဒီးလၢ ယဟဲနုာ်လီၤအီစထြ့လယါန့ၣ် အနံၣ် 18 နံၣ် အဝဲဒၣ်ကဲပှၤဖးဒိၣ်တဂၤလီၤ. ဟဲအိၣ် 18 နံၣ် 9 နံၣ် အပှ့ၤဟံးန့ၢ်တစှၤဖျၢၣ်ဘၣ် ကတဲပၠးနၤ ဟံၣ်အဲၣ်ကန့ၢ် ယၤဒ်တဖျၢၣ်မးန့ၣ် နးတချုးလၢၤ ပယဲကွၢ်ကွၢ် လဲၤလဲၤနီၤ ကလဲၤလဲၤကွၢ်ကွၢ် လဲၤန့ၣ် ဖိခွါ ဖိခွါ ဖိခွါဟဲခါပံတနိဖိလီၤ ခါဖးဒိၣ်လံန့ၣ် ကိးလၢယသကိး အဘီ အဘီ ဝ့ၢ်ဝဲဟဲဒီဒူၣ်န့ၣ် အဝဲယသကိး ဟဲဘၣ်ကဘီယူၤတဘ့ၣ်ဃီလီၤပတဂၤအံၤ ယီၢ်လီၤအီစထြ့လယါလၢယမဲာ်ညါတခါလီၤ ဟဲကဘီယူၤတဘ့ၣ်ဃီလီၤ ဝဲဘၣ်ညါလၢပှဲၤမးဝဲတနံၤဃီ ဟဲကဘီယူၤတဘ့ၣ်န့ၣ်ဟဲခံဒူလီၤ ယၤဒၣ်ဝဲ မ့ၢ်လဲၣ် မ့ၢ်လဲၣ် လၢမဲာ်ညါဝဲဘၣ်လၢယၤ နၤတယၤခံဂၤလီၤမး တနီၣ်ဝဲလဲၣ် လၢထံဧါ လၢကျဲလံ ဟဲဆံမိၢ်အီၣ် နဲခံဂၤကဘီယူၤတဘ့ၣ်ဃီလံ ပှဲၤနံၣ်လံလီၤ နဲကဘီယူၤဒီးမတၤလဲၣ် 18 နံၣ် ဝဲဒၣ် 19 နံၣ် ယဲယဟဲကဘီယူၤတဘ့ၣ်ဃီဒီး OK နီၤ ကွၢ်တကိးလၢထံဧါ ပဟဲဒီဒူၣ် မၤတၢ်စံးဘျုးစံးဖှိၣ်လၢန့ၣ် security ပဘၣ်မၤဒါ မၤဝဲထံဆးလီၤဝဲ ဟဲဘါယွၤမၤဝဲလၢတၢ်စံးဘျုးစံးဖှိၣ် တၢ်အီၣ်တၢ်အီဒုးလၢပှဲၤလီၤန့ၣ် ငါဃးလၢဟီ တၢ်အီၣ်လၢပှဲၤ လၢ အမါ ဟဲဒိးကဘီယူၤတဘ့ၣ်ဃီလီၤဝဲ ခံဒူလီၤ ကဲယလၢပှဲၤလံဝဲဒၣ် တနံၤဃီလီၤ ကဲတနံၤညါမၤတၢ်စံးဘျုးစံးဖှိၣ် လၢဖးဒိၣ် လၢန့ၣ် လၢ subscribe ဖိဝဲန့ၣ်လံ ခဲဝဲခိၣ်နၢ်ဖိ ခိၣ်နၢ်ဖိလံ ပကွၢ်ဝဲမၤတၢ်ရဲၣ်တယၤလဲၣ် ကဲ ကလူမီ အီၣ်တၢ်အီလံ လၢ ဟဲဒီးကီၤလၤဝါယဲၢ် မ့ၢ်လၢပထံလံ ကလဲၤသကိးဆူတၢ်ဘူၣ်ထီၣ်ဘါထီၣ်မ့ၢ်နီၤ, ဒ်ပသရၣ်တဲဖျါဝဲအသိး တနံၤညါအံၤန့ၣ် ပတၢ်ဘါတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်ခံတီၤ, အဃိဒီးပကလဲၤသကိးလၢ တၢ်ဘူၣ်ထီၣ်ဘါထီၣ်အပူၤနီၤ. For some of us who cannot understand us, I just like to let you all know that for this service, we are going to have two parts. The first part will be a family Thanksgiving and followed with a family honor outdoor program. So for the first part, with the Thanksgiving, we normally have opening. ပၢ်သးဘိစီဆှံယွၤကစၢ်ဧၢ, တၢ်ခုၣ်စံးဘျုးယွၤလၢပသးဒီဖျၢၣ်ညါ, ကစၢ်ယွၤမၤတၢ်ဂ့ၤလၢပဂီၢ်လီၤ. ကစၢ်ယွၤဟ့ၣ်ပှၤလၢတၢ်အဲၣ်ထူယိာ်လီၤ. ပစံးဘျုးဘၣ်ယွၤလၢပသးဒီဖျၢၣ် အဘူးကတၢၢ်ဆၢကတီၢ်ဖဲအံၤ, အိၣ်ဒီးဟံၣ်ဖိဃီဖိတၢ်စံးဘျုးမၤလၤကပီၤက့ၤကစၢ်ယွၤ, လၢကစၢ်ယွၤမၤတၢ်ဂ့ၤလၢအဝဲလၢဟံၣ်ဖိဃီဖိသ့ၣ်တဖၣ်အဂီၢ် တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်ပလၢၢ်ဘၣ်ဝဲ လၢနီၢ်ခိလၢနီၢ်သးခံမံၤခံကထြၢလၢာ်, တစံးဘျုးက့ၤနၤ တမၤလၤကပီၤက့ၤနၤ, တအုၣ်အသးလၢနတၢ်မၤဂ့ၤသ့ၣ်တဖၣ်ဒီးအဝဲတကဲဘၣ်. တၢ်ဂ့ၢ်တၢ်ဖှိၣ်ဒိၣ်မး မ်ယွၤမံၤ မတၢ်ဆှီထြၢ ဒီးဘၣ်တၢ်မၤလၤကပီၤဆိပာ်တဖၣ်န့ၣ်တက့ၢ်. ဟံၣ်ဖိဃီဖိ အတၢ်ကီတၢ်ခဲ အတၢ်ဘူၣ်တၢ်ဘါ လၢဘျီဝဲအံၤ လၢနံၤဝဲအံၤန့ၣ် မ့ၢ်တၢ်ဂ့ၢ်မိၢ်ပှၢ်န့ၣ် ဒီးမ့ၢ်ဝဲဒၣ် တၢ်စံးဘျုးစံးဖှိၣ်က့ၤကစၢ်ယွၤလီၤ. နံၤညါအံၤ ဒီးလၢအကျါ ဒီးအိၣ်ဃုာ်စ့ၢ်ကီးဒီး တၢ်ဟ့ၣ်လၤဟ့ၣ်ကပီၤက့ၤ ပခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ်အိၣ်ဝဲလီၤ. အဆိန့ၣ် ပစံးဘျုးက့ၤကစၢ်ယွၤ လၢတနံၤညါအံၤ ကစၢ်ယွၤကဲသိးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢ ပဝဲဟံၣ်ဖိဃီဖိ မ့ၢ်မုၢ်နံၤလၢအဂ့ၤ လၢပက့ၤစံးဘျုးက့ၤကစၢ်ယွၤ လၢယွၤမၤတၢ်ဒိၣ်လၢပဂီၢ်ဒီးဟံၣ်ဖိဃီဖိ သူၣ်ဖှံသးညီ သူၣ်ဖှံသးခု ဒီးပက့ၤဘူၣ်ထီၣ်ဘါထီၣ်ကစၢ်ယွၤ ဒီးဃုာ်ဒီး ပခိၣ်ပနၢ်ဒီးဖိ ဒီးတံၤသကိးမိၢ်ပၢ် ခိၣ်နၢ် သူၣ်ဆၣ်သးဘီၣ်ခဲလၢာ်အဃိန့ၣ် ဒီးပသးခု ဒီးစံးဘျုးက့ၤသုလီၤ. ဒီးယအဲၣ်ဒိးတဲဒ်အံၤလီၤ. ဒီးကစၢ်ယွၤမၤတၢ်ဒိၣ်လၢအဂီၢ်လီၤ. ဒီးထီဘိန့ၣ်ယတဲလီၤ တၢ်ဆၢကတီၢ်တအိၣ်ဒီးစှၤဖိ ဒီးယတဲပကူၣ်ဖိ ဒီးယံာ်လီၤ. ဒီးတချုးလၢယတဲကွၢ်ထွဲဘၣ်ခါန့ၣ်န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ယသုးခိၣ်ခါဆူ အဝဲတဲန့ၣ်ယၤ သုးခိၣ်ယွၤလါဖီ ဒီး အဝဲတဲန့ၣ်ယၤ နမ့ၢ်လဲၤကွၢ်ထွဲန့ၣ် တဲန့ၣ်ယၤ သးပ့ၤနီၣ်နပှၤကလုာ်တဂ့ၤ, အဝဲသိၣ်လီၤယၤကကနၤလီၤ. သးပ့ၤနီၣ်နပှၤကလုာ်တဂ့ၤ, အဝဲသိၣ်ယၤ ဘျီန့ၣ် အိၣ်မူဒိကနၣ်မၤထွဲထံကီၢ်အတၢ်သိၣ်တၢ်သီတက့ၢ်, အဝဲသိၣ်ဘၣ်ယၤ, ဒီးသၢ အဝဲတဲဒ်အံၤ ကျဲးစၢးတၢ်ဖံးတၢ်မၤတက့ၢ် တဲန့ၣ်ယၤ. နီၣ်ဂံၢ်လွံၢ်န့ၣ် ဒ်နမ့ၢ်ကညီဖိတဂၤအသိး ဒီးအိၣ်မူပာ်ဖျါထီၣ်က့ၤနပှၤကလုာ် အတၢ်ဆဲးတၢ်လၤအထူအယိာ်န့ၣ်တက့ၢ် အဝဲတဲန့ၣ်ယၤ. ဒီးတၢ်လၢအမၢလီၤပှီၢ်ထွဲယၤသ့ၣ်တဖၣ် ဒီးဒ်အကြၢးဘၣ်ဝဲ ဒီးယနာ်သပှၢ်ကတၢၢ်လၢ ယဖျိစ့ၢ်ကီး တၢ်မၢလီၤပှီၢ်ထွဲလီၤ. ယဖျိ ဒီးအဃိန့ၣ်ဒီး ယစံးဘျုးက့ၤကစၢ်ယွၤလီၤ. ဒီးဖဲ ဒီးတုၤလၢကွၢ်ထွဲအိၣ် 18 နံၣ်အပူၤ November 29 သီ ပှဲၤထီၣ် 18 နံၣ်, အိၣ် 18 နံၣ်အပူၤအ့လီၤ. မ့ၢ်လၢ November 29 သီန့ၣ် ကပှဲၤထီၣ်ဒၣ် 18 နံၣ်တီတီလီၤ. အဃိလၢ 18 နံၣ်အတီအပူၤန့ၣ် ဒီးပဝဲဟံၣ်ဖိဃီဖိ ဒီး ပတၢ်လဲၤခီဖျိအိၣ်အါမး, မံတန့ၢ်ဘၣ်မံဆူၣ်, မံတဘျဲဘၣ်က့ၤဆၢထၢၣ်လီၤ. ပဘၣ်တူၢ်ဆါခီၣ်ဆါသးလီၤ. တၢ်လၢပတူၢ်ဆါခီၣ်ဆါသးသ့ၣ်တဖၣ်န့ၣ် ဒီးလၢတနံၤညါန့ၣ် ကစၢ်ယွၤမၤတၢ်ဂ့ၤမးအဃိန့ၣ်ဒီး ခဲလၢာ်ခဲဆ့န့ၣ် ဟဲစိာ်က့ၤန့ၢ်ဟံၣ်ဖိဃီဖိ လၢတၢ်သးခု ဒီးဟဲက့ၤ ဒီးစံးဘျုးဘၣ်က့ၤကစၢ်ယွၤလီၤ. ဒီးကစၢ်ယွၤမၤတၢ်သ့ၣ်တဖၣ်န့ၣ်ဒီး ဃံဝဲလၤဝဲ ဂ့ၤဝဲဒိၣ်မး, ဒီးမုာ်သူၣ်မုာ်သးကျၢၤသူၣ်ကျၢၤသး ကစၢ်ယွၤမၤတၢ်န့ၣ် ဟံၣ်ဖိဃီဖိကနၣ်အီၤတပၢၢ်ဘၣ်. ဒီးလီၤဂာ်ဒ်သိး ဒၣ် သ့ၣ်မ့တမ့ၢ် ဒီးယထံၣ်ဘုန့ၣ် သ့ၣ်မ့တမ့ၢ်န့ၣ်ဒီး တၢ်ကူၣ်တၢ်ဖျးကျိာ်တဘ့ၣ် မဲထီၣ်ဒီးလါဟ့ၣ်ဂ့ၤမး, ယနာ်ယထံၣ်လီၤယဝဲ ယထံၣ်ဘၣ်ယဲ, ဒီးယထံၣ်မူဒ်န့ၣ်လီၤ. အဃိန့ၣ်ဒီး မဲထီၣ်လၢတၢ်လီၢ်လၢအဘၣ်ဒီးတၢ်လီၢ်လၢ အိၣ်ဒီးဟီၣ်ခိၣ်ညၣ်ထံး အိၣ်ဒီး မူခိၣ်ကလံၤသီၣ်ဂီၤ ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စး ထံၣ်မူယဲန့ၣ် ဒီးအဃိလၢတနံၤညါန့ၣ် ယက့ၤစံးဘျုးကစၢ်ယွၤလီၤ. တချုးလၢဟဲက့ၤ မုၢ်နံၤဝဲတအိၣ်ယၤဘၣ်အခါန့ၣ် စးလၢခံကထိ 11, 12 လၢန့ၣ် ထီဘိန့ၣ် ယကွၢ်တၢ်အုၣ်အသးသ့ၣ်တဖၣ် ယထံၣ်ဘၣ်လၢ ပှၤစူၢ်က့ၤနာ်က့ၤတၢ်ဖိအါဂၤ အိၣ်ဒီးတၢ်ဒုးတၢ်ယၤ ကစၢ်ယွၤတၢ်မၤဂ့ၤအီၤ ဘၣ်, ယကွၢ် န့ၢ်ဒုးန့ၢ်ဘၣ်, ဒီးယၤန့ၣ်သ့ၣ်န့ၣ် လၢသးပူၤ မုၢ်တနံၤဆၢကွံာ်စ့ၢ်ကီးယသးလီၤ. မုၢ်တနံၤ ဒီးယွၤတၢ်မၤဂ့ၤတၢ်ကွံာ်စ့ၢ်ကီးယသးလီၤ. လိၣ်ကိးတၢ်ဆၢကတီၢ် ဒီးဒ်ယလိၣ်ဘၣ်အသိးန့ၣ် ကစၢ်ယွၤန့ၣ်တခါဝံၤ တခါဝံၤ တခါတခါတခါ ဘၣ်ဆၣ် ကဲ အိၣ်ခိးတုၤလၢဖိခွါ အိၣ်ခိးတုၤလၢ ဖိခွါမ့ၢ်ပှဲၤ တုၤလၢဖိမုၣ်နီၤမ့ၢ်ပှဲၤ မ့ၢ်ပှဲၤခံဂၤလၢမးဒီး ပကစံးဘျုးစံးဖှိၣ်က့ၤကစၢ်ယွၤ ဒီး အဝဲန့ၣ်န့ၣ် ပစံးဘျုးဘၣ်က့ၤကစၢ်ယွၤလၢတနံၤညါအံၤ အဃိန့ၣ် ဒ်ပှၤဂၤအုၣ်အသးလၢကစၢ်ယွၤ အတၢ်မၤဂ့ၤဘၣ်အီၤအသိးန့ၣ် ဒီးလၢတနံၤညါန့ၣ် ပာ်ဖျါထီၣ်ယဲ ဟံၣ်ဖိဃီဖိ အုၣ်ဘၣ်စ့ၢ်ကီးအသးလၢ ခိၣ်နၢ်မိၢ်ပၢ် သရၣ်သမါ ဒီပုၢ်ဒီဝဲၢ် ဖိဒိၣ်ကၢ်န့ၣ်တမဲာ်ညါ လၢယွၤပကစၢ်ဒိးဘၣ်အီၤ ဒီးမ့ၢ်ယွၤလၢ အမၤစၢၤပှၤ ဒ်ပတၢ်တီၢ် ဒ်ပတၢ်မုၢ်လၢ်အသိးန့ၣ်, ဒီးအဝဲမၤန့ၢ်နၤကယီကယီ, ဒီးဃံဝဲလၤဝဲတတီၤဘၣ်တတီၤ လၢအကတီၢ်ဒၣ်ဝဲအဃိန့ၣ်, ယွၤမၤတၢ်လၢဟံၣ်ဖိဃီဖိအဂီၢ်န့ၣ်, ဒီးပနာ်အီၤတဘၣ်ဘၣ်, ဒီးပစံးဘျုးက့ၤယွၤလီၤ. ဒ်န့ၣ်အသိး, ဒီးလၢဟံၣ်ဖိဃီဖိ တၢ်အိၣ်မူခါဆူညါ ဒ်ကစၢ်ယွၤမၤသးခုပှၤအသိး, ဒီးကစၢ်ယွၤကမၤသးခုပှၤလၢပတၢ်အိၣ်မူဒံး, ဒီးဒ်ကစၢ်ဆိၣ်ပှၤလၢပတၢ်အိၣ်မူပူၤ ဒီးကစၢ်ဆိၣ်ဒီးပှၤခါဆူညါဒံး, ဒီးအိၣ်ဒီးတၢ်ဖံးတၢ်မၤ, ဒီးယမၤတၢ်မၤလၢစီဆှံယိာ်, ယဲယမၤတၢ်မၤလၢဖးယိာ်, ကၢဒိၣ်မး, ဒီးဒ်န့ၣ်အသိး ဖိခွါတၢ်ဖံးတၢ်မၤလၢကၠိ, ပတဲကၠိဒ်မ့ၢ်ကၠိသရၣ်တဂၤအသိး တတီကၠိ, ဒီးဖိမုၣ်နီၤ, ဖိခွါစ့ၢ်ကီး သိၣ်လိတၢ်, အဝဲစ့ၢ်ကီးထီၣ်ဒီးကၠိအသီ, လၢအသီတတီၢ်ဒီးလံ, ဒီးဖိမုၣ်စ့ၢ်ကီး န့ၣ်ဒီး အဝဲစ့ၢ်ကီး အဝဲအိၣ်ဒီးတၢ်ဖံးတၢ်မၤစ့ၢ်ကီး နာ်က့န့ၣ် အိၣ်ဘှံးဆိတကၠိဖိ ဘျီန့ၣ်ဒီး ကဆဲးထီၣ်ဒီးကၠိဆူညါအိၣ်န့ၣ်လီၤ. အဃိန့ၣ်ဒီး ယွၤကစၢ် ကဟံးက့ၤကီၢ်သူလ့ၤဟံၣ်ဖိဃီဖိန့ၣ် ပလိၣ်ဘၣ်တၢ်ထုကဖၣ်လီၤ. ဒီးပသရၣ်မုၣ်ကနီၤ ကနီၤဝါ လၢကကဲဘျါထုကဖၣ်န့ၣ်ဒီး ဒ်သးစီဆှံထီၣ်ဘၣ်အသိးန့ၣ် ဒီးအဝဲဒၣ် ကကဲဘျါထုကဖၣ်လၢဟံၣ်ဖိဃီဖိအဂီၢ်လီၤ. အသက်ရှင်ရေးကောင်းမြတ်စုံလင်တော်မူသောဘုရား၊ မနေ့နေ့နောက်ကာလမပြောင်းလဲသောမေတ္တာဖြင့် သားသမီးတစ်ဦးချင်းစီကို ချစ်တော်မူသောဘုရား၊ သားသမီးတို့နဲ့အတူရှိတဲ့ အစဉ်သဖြင့်ဦးဆောင်လျက်ရှိသော ဧမာနွေလဘုရား၊ ကိုယ်တော်ရဲ့နာမတော်မြတ်ကို ချီးမြှောက်ပါတယ်။ ကိုယ်တော်ဘုရား၊ ဒီနေ့ဒီမှာ ဘုရားရဲ့နာမကို အတူတကွချီးမြှောက်တဲ့ ကိုယ်တော်ရှင်ဘုရားပြုခဲ့တဲ့ ကျေးဇူးတော်များကို ပြန်လည်ရေတွက်ချီးမွမ်းဖို့ရန်အတွက် ကိုယ်တော်ရှင်ဘုရားပြင်ဆင်ပေးတဲ့ အခွင့်အရေးအတွက် ကျေးဇူးတော်ကိုချီးမွမ်းတယ်။ ဒီနေ့ဒီနေရာမှာ ကိုယ်တော်ရှင်ပို့ဆောင်ပေးလာသော သားသမီးယောက်စီတိုင်းအတွက် ဘုရားရဲ့ကျေးဇူးတော်ကို ချီးမွမ်းပါတယ် ဘုရားရှင် တၢ်ဟံၣ်ဖိဃီဖိလၢဒုးအိၣ်ထီၣ်တၢ်စံးဘျုးစံးဖှိၣ်လၢတနံၤညါအံၤ, ဖီခိၣ်န့ၣ် ပဘါသကိးယွၤလၢဧမၤနူၤအ့လးတၢ်အိၣ်ဖှိၣ်န့ၣ် တၢ်လါဖီ, ပှၤကိးသူတၢ်ဒိၣ်ကိးသးမၤလါဖီမး, ပမ့ၢ်ထံၣ်ဘၣ်လၢအဝဲသ့ၣ်တဖၣ် ဟဲဘါယွၤဒီးဟံၣ်ဖိဃီဖိန့ၣ် ဟဲဝဲဃူ ဆ့ၣ်နီၤဝဲဃူ အိၣ်ဒီးသးခံလီၤ ဒ်သိးဒီးမုၣ်ကနီၤဖိသၣ်ခွါ ပကွၢ်ဝဲ, ဒီးတၢ်အိၣ်တခါဒ်လၢယၤတဂၤ ယတူၢ်ဘၣ်မးဒီး ဒီးတဘျီတခီၣ်န့ၣ် ယတူၢ်ဘၣ် သရၣ်လါဖီန့ၣ် ကဲတၢ်အိၣ်ဖှိၣ်သါပှၤလၢဧမၤနူၤအ့လးန့ၣ် ယတူၢ်ဘၣ်ဒ်န့ၣ် အိၣ်တခါအိၣ်လၢယသးပူၤမး, အဝဲန့ၣ်ယၤတဂၤယတၢ်တူၢ်ဘၣ်, ဘၣ်သ့ၣ်သ့ၣ် ကစၢ်ယွၤမၤတၢ်ဒီးမုၢ်ကနီၤသးပှၢ်လါဖီ ကကဲထီၣ်ပတၢ်အိၣ်ဖှိၣ်သးပှၢ်သ့က့ၤ, အိၣ်ဒီးတၢ်လၢပအဲၣ်ဒိးတဲန့ၣ် ပစံးဘျုးက့ၤကစၢ်ယွၤ ဃုာ်ဒီးဟံၣ်ဖိဃီဖိလၢတနံၤညါအံၤန့ၣ်လီၤ. မိၢ်ပၢ် စံးတၢ်ကွဲး, ယသးကမၤ, ယစံးဘျုးယွၤလီၤ, ယစံးဘျုးယွၤလီၤ, ဒီး ဆၢကတီၢ်အိၣ်အါဘၣ် ဘၣ်ဆၣ်သနာ်က့ဒီး ယကတဲက့ၤလီၤ, ယအိၣ်ဖဲအံၤ ခံဘၣ်ခိၣ်နၢ် သရၣ်သမါ အိၣ်သရၣ်စၢၤ ကွၢ် သူၣ်မတၤ ဘၣ်သူၣ်ဘၣ်သး လၢသူၣ်ကတၢၢ်မး မ့ၢ်ပှၤသ့ၣ်တဖၣ်လၢ ဆှၢက့ၤ အိၣ်ဝဲဒၣ်သ့ၣ်တဖၣ်န့ၣ် လၢလီၤလၢ ဝံသးစူၤလီၤသး တၢ်ခိၣ်သရၣ်စၢၤတၢ်န့ၣ် ဒီးဖဲ အဝဲသ့ၣ်မၤန့ၢ်မၤကဲအဃိန့ၣ် ပကတဲလၢနီၢ်ဝဲဒၣ်တဆၢလီၤ. ဒ်န့ၣ်အသိးဒီး ကဲတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်မၤဝဲ ဒီးဒ်န့ၣ်အသိး မၤဝဲဂ့ၤမး ဒီး သူၣ်မတၤနီတမံၤမး ဒီးမိၢ်ပၢ် ဒီးလၢ ယကဲလၢမိၢ်ပၢ်လီၤ ဒီး မုၢ်ဂၤ သ့ၣ်တဖၣ် န့ၣ်ဒီး မ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီး အတၢ်အိၣ်မူသ့ၣ်တဖၣ်ဒီး လီၤကွၢ်လိ ကဲထီၣ်လိက့ၤတဲာ်ဘၣ် လၢတနံၤညါအံၤန့ၣ် သ့ၣ်တၢ်လၢပဂီၢ်န့ၣ် တမ့ၢ်လီၤလဲၢ်လီၤဘၣ်, လီၤသ့သးဘၣ်, လၢတၢ်သူၣ်အိၣ်သးအိၣ်နီၢ်နီၢ်လီၤ. အဃိစ့ၢ်ကီးဒီးတၢ်ကီဖးအံၤလီၤ. အိၣ် အဃိဒီးမၤလၤကပီၤက့ၤဝဲသ့ၣ်ဒီး ယစံးဘျုးက့ၤဘၣ်က့ၤ ကစၢ်ယွၤဒိၣ်မး, ကစၢ်ကဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိဒီးန့ၣ် ဒီးလၢတနံၤညါအံၤန့ၣ် ယတဲအါကဘၣ် တၢ်ဆၢကတီၢ်ဒ်တအိၣ်ဘၣ် လၢ ဘၣ်ဒဲးဒၣ်က့ၤတၢ်ဘါလၢ နပှၢ်မုၢ်အိၣ်ဟံၣ်အိၣ်ဒ့ၣ် အဃိသတးန့ၣ် ယတဲဆံးအဃိဒီး ယတဲဆါကိးဂၤလီၤ, ယတဲကိးဂၤဒဲးဘၣ်, ယတဲကိးဂၤဒဲးဘၣ်, ဒီး ယတဲန့ၣ်မ့ၢ်တၢ်တမံၤဃီလီၤ, လၢတနံၤညါအံၤ ဟ့ၣ်လၤကပီၤက့ၤမိၢ်ပၢ်သူၣ်က့သးပှၢ် လၢတနံၤညါအံၤန့ၣ် ဒီး ဘၣ်မနုၤလဲၣ် ပထံၣ်ဘၣ်လၢတၢ်အိၣ်ဖှိၣ်အံၣ်မၤနူၤအ့လး ဖံးတၢ်မၤတၢ်န့ၣ် ကွၢ်ဒီး ကြၢးဟ့ၣ်လီၤတၢ်လၤကပီၤကိးဂၤဒဲးလီၤ. တဂၤလၢမူဒါ တဂၤလၢဝဲၤကျိၤဝဲၤဒ့ဒၣ်ဝဲန့ၣ် ဒီးကြၢးဟ့ၣ်လီၤဘၣ်ဆၣ်သနာ်က့န့ၣ် တၢ်ဆၢကတီၢ်တၢ်သးဖီခိၣ် အဃိသတးဒီး ကယၤလၢ ပနၢ်ဝဲၤကျိၤဝဲၤဒ့ဖိခဲလၢာ်ကနၢ်ပၢၢ်ယၤ ဒီးသုတၢ်ခုကဒဲယၤလၢဟ့ၣ်လီၤကဘၣ်က့ၤ မိၢ်ပၢ်ဖိနၢ်သးမါ ဒီးသုတၢ်ခုကဒဲယၤ သုတၢ်ခုကဒဲယၤ ဒီးယၤလီၤ. ဒီးအဃိန့ၣ် တၢ်ဖိသရၣ်သၢဂၤန့ၣ် ယကဲဖိတဂၤလီၤနီၤ, တဲအါကဘၣ် တၢ်ဆၢကတီၢ်ဘၣ်, ဒီးယတဲလၢဒိၣ်တၢ် ဒီးဘု မ့ၢ်ပှၤသးပှၢ်ကတၢၢ်လီၤ. ဒုသရၣ်ဒိၣ် လၢတၢ်အိၣ်ဖှိၣ်ပူၤန့ၣ် ဒီးတၢ်အဝဲမ့ၢ်ပှၤသးပှၢ်ကတၢၢ် ဒီးမ့ၢ် ဒီးမူဒါအဒိၣ်ကတၢၢ် အဝဲ ဒီးဘုကျဲးစၢး ဟ့ၣ်လီၤသးလၢ အိၣ်လံၤတၢ်ကူၣ်ဘၣ်ကးဘၣ် ပှၤကိးဂၤဒဲး ဒီးဟဲက့ၤလၢကိးလီၤအိၣ် အဝဲဟးဂူာ်ဘါယွၤကွဲက့ၤ ဖိလံၤမုၣ်ခွါသ့ၣ်တဖၣ် လၢသးပှၢ်ကတီၢ် ဒီးဘုကျဲးစၢးဒီးမၤဝဲ ဟ့ၣ်လီၤသးလၢကစၢ်ယွၤတၢ်ဖံးတၢ်မၤ အဃိဒီး ကဲထီၣ်ဒိက့ၤဖျဲးဘၣ် တၢ်သူၣ်ခုသးခု ဒီးလၢဟံၣ်ဖိဃီဖိအဂီၢ်တကးဘၣ် လၢဝဲၤကျိၤဒ့ဖိနီၢ်ဂၤဒဲးအဂီၢ်လီၤ. ဒီးဒ်န့ၣ်အသိး သ့ၣ်ညါဘၣ် အဝဲမ့ၢ်ပှၤလၢမၤယွၤတၢ်မၤ ဒီးပတဲပဖံးဒီး ဟံၣ်ဖိဃီဖိခဲလၢာ် တၢ်ဆၢလီၤ ဟံၣ်ဖိဃီဖိနၢ်သိၣ်အီၤ ဒီးမၤသကိးယွၤတၢ်မၤ ဒီးမ့ၢ်တၢ်လၢအဂ့ၤဒိၣ်မး ဒီးတကးဘၣ် တၢ်အိၣ်ဖှိၣ်သရၣ်အိၣ်အါမး တနံၤညါအံၤန့ၣ် ဃုအတၢ်အိၣ်မူ ဖျါလၢအလီၤဆီဘၣ်အံၤဒိၣ်မးလီၤ. အဝဲလီၤဆီ တဂၤလၢကျဲ တဂၤလၢသနၢၣ်ဒၣ်ဝဲ ဒီးအဝဲ အတၢ်အိၣ်မူ တၢ်ဖံးတၢ်မၤယွၤတၢ် ဟံၣ်ဖိဃီဖိဒီးတၢ်သူၣ်သးမံသးမုာ် ဒီးတၢ်အိၣ်ဖှိၣ်ဖိခဲလၢာ်ဒီးတၢ်သူၣ်သးမံသးမုာ် ဒီးပဒီပုၢ်ဝဲၢ်မၤသကိးတၢ်ခဲလၢာ် သးမံသးမုာ် ဒီးလၢအကျါန့ၣ် ဒီးဖုသရၣ်ဒိၣ်ဒီး လၢပှၤကညီ တဲလၢကီၢ်သူလ့ၤမ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ လၢပှၤကညီဖးအါညါ တဲနီၤ ဒီးသရၣ်လၢကတ့ထီၣ်တၢ်လွံၢ်ဟံၣ်ခွံဖျၢၣ်န့ၣ် တအိၣ်နီတဂၤလၢၤဘၣ်. ယသ့ၣ်ညါဘၣ်ဒံးဘၣ် အဂၤဒ်မ့ၢ်အိၣ်နီၤနီၤဧါ ယသ့ၣ်ညါဘၣ်မး ဒီးယမ့ၢ်သ့ၣ်ညါအီၤဒီးမူတၢ်တူ ဘၣ်ဆၣ်မ့ၢ်လၢဖုတဂၤအံၤနီၤ တ့ထီၣ်တၢ်လွံၢ်ခွံဖျၢၣ် ဒီးလၢအဝဲတၢ်အဲၣ်ဘၣ်ဆၢက့ၤ က့ၤယွၤအဃိသတးဒီး အဝဲန့ၣ်မ့ၢ်နီၤ တဒိၣ်အီၤဘၣ်လၢအဃိသ့ဘၣ်. အဝဲဒၣ်မ့ၢ် မိၢ်မ့ၢ်ပၢ် လၢလီၤကွၢ်လိာ်သးဒိဂ့ၤတဲာ်ဘၣ် ဒီးအတၢ်မၤဂ့ၤမၤဝါသ့ၣ်တဖၣ် အသွံၣ်အစီသ့ၣ်တဖၣ်န့ၣ် အဲၣ်ဒိးပာ်တၢ်ယဲ ဒီး တဲအံၤ ဒီးလၢအဝဲဒၣ် အတၢ်အိၣ်မူဒံး ဖဲအမူဒံးဆၢကတီၢ်န့ၣ်လီၤ. ဒီးအဂ့ၢ်အကျိၤစဲးဖိ ဒီးအဝဲစ့ၢ်ကီး ဒီးပှၤတဂၤအိၣ်စ့ၢ်ကီးဒီး တၢ်မုၢ်လၢ် တၢ်တီ ဒီးလၢညါခါ ဒီးအတၢ်အိၣ်ဖှိၣ်မ့ၢ်ထံးမ့ၢ်ထံးဂၤ မ့ၢ်အိၣ်လၢဘၣ်ယိၣ်အိၣ်ဘၣ်ဆၣ်သနာ်က့န့ၣ် လၢဆၢကတီၢ်ခဲအံၤ ယထံၣ်လၢအဝဲန့ၣ် ယတသံကွၢ်ဘၣ်, ယထံၣ်လၢအဝဲန့ၣ် အလီၤဂာ်ဒ်သိးလံ အဘံခိၣ် 11 ဆၢဖိ 1 ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်သန့ၤသးဒီးတၢ်လၢပထံၣ်ဘၣ်တၢ်သ့ၣ်ညါ, အဝဲသ့ၣ်ညါဆိပာ်က့ၤ အဝဲအိၣ်ဒီးတၢ်တီတၢ်ထံၣ်ဘၣ်, ဒီးတၢ်ကဲထီၣ်လိၣ်ထီၣ်ဒ်အမုၢ်လၢ်ဒ်တီၤအဝဲလီၤ. ဒီးအဝဲန့ၣ် ဒီးသ့ၣ်ညါ ခီဖျိတၢ်တီခိၣ်ရိၣ်မဲအဃိဒီး တၢ်ဒိၣ်ထီၣ်လဲၢ်ထီၣ် ဒီးတၢ်မၤသးခဲလၢာ်န့ၣ်နီၤ ဝဲၤကျိၤဝဲၤဒ့ခဲလၢာ်ကတီၢ်န့ၣ်ဒီး လီၤမံသူၣ်မံသး မုာ်သူၣ်မုာ်သး ဒီးဒိၣ်မးလီၤ. ဒီးအဝဲမၤတၢ်မၤလၢ လၢနီၢ်သးဒ်န့ၣ်အသိး ဘၣ်ကွဲလီၤစ့ၢ်ကီးနီၢ်ခိလီၤ. ဒီးကစၢ်ယွၤတဲ ကစၢ်ယွၤတဲလဲၣ်, မ့မ့ၢ်ယဲန့ၣ် တအိၣ်ဒီးသုတဘိယူၢ်ဃီဘၣ်. မ့မ့ၢ်ပှၤဖှီၣ်ယာ်ဖိန့ၣ်အိၣ်သု, မ့မ့ၢ်ပှၤဖှီၣ်ဖိယာ်ဖိန့ၣ် အိၣ်ဒီးသုတဘိယူၢ်ဃီလီၤ. အီၣ်တၢ်ဖံးတၢ်မၤ မ့ၢ်အီၣ်က့ၤသုသ့ၣ်ညါတၢ် ကလဲၤပအီၣ်တၢ်န့ၣ် ဒီးသုသ့ၣ်ညါလီၤ. အဃိန့ၣ် အဃိန့ၣ်အိၣ်လၢမိၢ်ပၢ်တၢ်ပီးတၢ်ဆှၢအဖီလာ် အဝဲသ့ၣ် မ့ၢ်ပှၤတၢ်မၤတၢ်မိၢ်ပၢ် ကျိထီၣ်ယဲၢ်ထွဲဒီး ဖိကါအီၣ်န့ၣ် ဘၣ်ဆၣ်တပ့ၤနၤကါအီၣ်လၢၤဘၣ်. ဘၣ်လဲၤထီၣ်တုၤလၢ university လၢ အထံးဟါညါ ဘၣ်လဲၤခံနၣ်ရံၣ်က့ၤခံနၣ်ရံၣ် အဃိဒီးတပ့ၤနၤကါဘၣ်. တုၤလၢတၢ်မၤအိၣ်မူနီၢ်လီၤန့ၣ် ဖိခွါပ့ၤနၤကါ ကဲထီၣ်တုၤသရၣ်လီၤန့ၣ် ကျိတၢ်ပ့ၤနၤကါ ဒီး ယဖိမုၣ်စ့ၢ်ကီးတပျံၤတၢ်ဘၣ်, တုၤလၢခဲအံၤတပျံၤတၢ်ဘၣ်, ဒီးအဝဲသ့ၣ်တဖၣ်န့ၣ် မ့ၢ်ပှၤလၢ ဒီးမၤသးခုမိၢ်ပၢ်, ဒီးလၢအဝဲသ့ၣ်တၢ်အိၣ်မူပူၤ မ့ၢ်ပှၤတသ့ၣ်ညါကစၢ်ယွၤ, ပှၤဒိၣ်ကစၢ်ယွၤလီၤ. အဝဲသ့ၣ်န့ၣ် ဒီးသ့ၣ်ညါနၤရၤ ဒီး ဖိခွါ ဟီၣ်ခိၣ်ချၢဝဲဖဲဘၣ်လီၤ. ဟီၣ်ခိၣ်ချၢက့ၤမ့ၢ်တၢ်ကၠိလီၤလီၤ ပၢ်ဧၢ, ပၢ်ဧၢ တၢ်ခွဲးတၢ်ယာ်လၢအဝဲဟ့ၣ်ဂံၢ်ဘါပှၤ, ဟီၣ်ခိၣ်ချၢတၢ်ကၠိလီၤလီၤ. ပသံဝံၤလီၢ်ခံန့ၣ် ပအိၣ်မူဖးက့ၤလီၤ. အဃိန့ၣ်ဒီး အဝဲသ့ၣ်ညါပှၤ, အဝဲသ့ၣ်ညါကစၢ်ယွၤခံဂၤန့ၣ်အဃိဒီး အဝဲစံးဘျုးကစၢ်ယွၤလီၤ. ဒီးအတၢ်အိၣ်မူသုးက့ၤပှၤသ့ၣ်တဖၣ်န့ၣ် ကဲထီၣ်ထီလီၤ. လၢယွၤပှၤဂီၢ်မုၢ်ပှၤကညီခဲလၢာ်ဒီး မၢသဘ့ၣ်ထွဲဒုထွဲခီၣ်ဝဲပူၤဖျဲးခဲလၢာ်အဃိဒီး မ့ၢ်တၢ်သးခုအဃိဒီးလၢတဂီၤညါအံၤန့ၣ် ဒီး ဒီးခံဘၣ် ဒီးအဝဲန့ၣ်ဟ့ၣ် မၤသးခုက့ၤအဝဲသ့ၣ်ခီဖျိလၢ အဝဲသ့ၣ်မၤတၢ်သးခုမိၢ်ပၢ်အဃိ တအိၣ်တမၤတၢ်သးခုဘၣ်ကစၢ်ယွၤအဃိဒီး ဟ့ၣ်လီၤကီလီၤ. စံးဘျုးက့ၤယွၤ လၢယတၢ်ကတိၤတၢ်အံၤ ဒီးဘၣ်ဆၣ်သနာ်က့ မ့ၢ်ဒီးသု ဒီး ကိးဂၤဒဲး ကနၢ်ပၢၢ် ဒီးတၢ်ခုက့ၤလီၤယၤတက့ၢ်. တၢ်ဘျုး. တၢ်ကပိာ်ဝဲ ပဃုသရၣ်မ့ၢ်ဂ့ၤ ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ် ဒီးပှၤသူၣ်က့သးပှၢ် ဒီးဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်ခံဂၤန့ၣ် ပထံၣ်ဘၣ်လၢ ဖျီၣ်က့ၤဒီးတၢ်လၤတၢ်ကပီၤနီၢ်နီၢ်န့ၣ်လီၤ. မ်ယွၤအမံၤကဘၣ်တၢ်သံထီၣ်ပတြၢၤအီၤန့ၣ်တက့ၢ်. Be quick. First and foremost, I want to thank God for helping us to get this far, and I want to also thank the elders as well. And I also want to thank everyone for coming along to this place for Thanksgiving. Anyway, but I will keep this thing very, very brief. I just want to say thank you all for coming. It really means a lot to me and my family, and also everyone around here as well. And each and every single one of you guys, you know, some of you guys I may not have seen before, but I really think it goes to show just how close the Karen community is. Whether I may know you or I may not know you, as long as you're Karen, we're here to support one another and we're here to help each other. You know, and I also understand that some of you guys are also at the back standing, you know, for a couple of hours, so you may be a little bit tired. But I think it also reminds me back home, you know, when we were back in the camp, you know, whether we have chairs or whether we have beds, you know, as long as we have the floor, that's all that matters. And as long as we have each other. Amen. And I also wanted to include that, you know, throughout this journey, I've always received a lot of support. And I want to thank everyone, whether it is something as small as maybe giving me a lift while I was going to uni, you know, or maybe just giving us a little bit of food when we were hungry, or even just, you know, supporting us throughout. You know, you being here, you know, it really goes to show, like, a lot of effort that was put into it. I know that, you know, nowadays time is really hard to, you know, time, it's really hard to make, but the fact is you guys did it. And the food that we have there as well, you know, we may just see the food, but for me, I don't just see the food. What I see is the many hands that goes behind the food, the preparation that it takes. You know, so maybe you may see like a pot, but behind that pot, five people were cooking all night last night. You know, five people stayed up until midnight or 1 a.m. and then woke up early in the morning to reheat the food, to cut the food. And even the people around here, what matters more is, you know, not just the people around here, but also the people behind the scenes as well. You know, just at the back, there's people frying some chicken right now, but, you know, of course, they're also very, very much part of it. And also the people outside as well, just, you know, making room. And it really goes to show a long way about how much everyone has supported us. And I believe that all things works together for good. And really, I just wanted to, you know, really just want to take out my heart to show you guys just how thankful I am. Of course, I can't do that yet, otherwise I'll be somewhere else. But yeah, thank you so much for coming along. I hope that we can share the food together. Not just eat here, but please get some takeaway as well, because there's way too much for, you know, just the people down here. But that'll be all for me. Thank you so much. Thank you. စံးဘျုးက့ၤယွၤလီၤ. တၢ်ရဲၣ်တၢ်ကျဲၤခဲလၢာ် ကစၢ်ယွၤက့ၤဝဲလၢအဝဲလၢယွၤလၢအဂီၢ်လီၤ. ဒီးစံးဘျုးက့ၤ ဒီးဖဲယဒိ ဒီးဖု ဒံသရၣ်ဒိၣ်ယစိ ဒီးတၢ်ရဲၣ်တၢ်ကျဲၤအဃိ ယလဲၤတဲဖီၣ်ဒီးအဝဲ ဒီးအဝဲကစၢ်ဟ့ၣ်လီၤမၤဝဲ န့ၢ်ယၤအဂ့ၤကတၢၢ်လီၤ. မ့တမ့ၢ်လၢတၢ်အိၣ်ဖှိၣ် ဒီးဖုသရၣ်ဒိၣ် တၢ်တိစၢၤမၤစၢၤ ဒီးမ့ၢ်တၢ် ပတဲတၢ်ဒံးဘၣ်. အဃိဒီးပစံးဘျုးက့ၤတၢ်အိၣ်ဖှိၣ်, ဒီးပစံးဘျုးပကိးဂၤဒဲး, ဒီးစံးဘျုးက့ၤ ဒီးပလီၢ်ခံတမုၢ်တခွါပဝဲ ပှၤကဝၢကိးဂၤဒဲး လၢသုဟဲ စံးဘျုးစံးဖှိၣ်ကစၢ်ယွၤသ့သုသး ဃုာ်ဒီးယၤ လၢတဟါညါအံၤလီၤ. ဒီးတကးဘၣ်န့ၣ် ဒီးခိၣ်နၢ် ဒီးသရၣ်သမါ မိၢ်ပၢ် လၢခံသ့ၣ်တဖၣ်လၢဆၢထၢၣ်တၢ်မဲာ်ညါ လၢဟဲဟံးန့ၢ်တၢ်လီၢ်တတီၤ, ဒီးတၢ်ဟဲ ဒီးဟံးန့ၢ်အဃိ တူၢ်လိာ်တၢ်ဟ့ၣ်သး တူၢ်လိာ် ယတၢ်ဟ့ၣ်လၤကပီၤ ဟံၣ်ဖိဃီဖိအတၢ်ဟ့ၣ်လၤကပီၤ အဃိသ့ၣ်တူၢ်လိာ်ဝဲဒီး စံးဘျုးက့ၤပဝဲသုဒိၣ်မးလီၤ. ဒီးစံးဘျုးက့ၤ တံၤသကိး တမုၢ်တကိး တမုၢ်တကိး လၢတိစၢၤမၤစၢၤယၤလၢတၢ်ကီတၢ်ခဲသ့ၣ်တဖၣ် ဒီးစံးဘျုးက့ၤဝဲ ဒီးဃုကျဲးစၢးဖီတၢ်ဂ့ၢ် တၢ်ဖီန့ၣ် အိၣ်ကဲလီၤ. ဒီးအါတက့ၢ်တံၤသကိးသ့ၣ်တဖၣ်မၤစၢၤခဲလၢာ်က့ၤကီလီၤ. ယတၢ်အိၣ်မူန့ၣ် တကိးမ့ၢ်ပှၤလၢအဂ့ၤတကိးက့ၤလီၤ. အဃိဒီး ဂ့ၤတဒိၣ်မးလၢယဂီၢ်လီၤ. အဃိဒီးစံးဘျုးစံးဖှိၣ်က့ၤ တံၤသကိးကိးဒံဂီၤဒဲး လၢတိစၢၤမၤစၢၤဒီး ပဖိပတံၢ် ဒီးပနီၢ် ဒီးနဂီၢ်ပှၤ လၢပဖိပတံၢ်ကိးဂၤဒဲးတက့ၢ်. စံးဘျုးက့ၤ ကစၢ်ယွၤ မၤတၢ်ဃံလၤဂ့ၤမး ဒီးစံးဘျုးက့ၤယွၤ ဒီးမၤယွၤမံၤ ဘၣ်တၢ်ဆီၣ်ထွဲဘၣ်တၢ်မၤနၢၤပှၤလၢစ့ၢ်ကီးတက့ၢ်. တၢ်ဘျုး. ဘျီညါဒုးဝံၤလီၤ ပကက့ၤလီၤ. ဝဲသ့လံ. က့ၤလီၤ က့ၤလီၤ ဒ်ဆိကမိၣ်, တၢ်ဘျုးနီၤ. လါဖီမး, လၢဘၣ်လဲၤလၢလါဖီတဘျီ, လၢ အတၢ်ဝံၤလံက့ၤလီၤ တၢ်ဘျုးနီၤဆိ, တၢ်ဘျုးန့ၣ်ဟဲန့ၣ်, တၢ်ဘျုး တၢ်ဘျုး, အဝဲဒုးဖျိအကၠိ ဖျိအသရၣ် ကဲသရၣ်လံအဖိခွါ, တၢ်ဘျုး နီၤ တၢ်ဘျုးနီၤ, တၢ်ဘျုး ယဆိ ယဆိ ယဃုအပၢ်ဂၤလၢအိၣ်ဖဲလဲၣ်. အိၣ်ခိးခိး တဟါညါအံၤ အဝဲလါဖီနီၤ အဝဲယသကိး ယဟဲဘၣ်ဒီးအဘီယူၤတဘ့ၣ်ဃီလီၤနီၤ, ပှဲၤနံၣ်လဲၣ်, 18 နံၣ်လီၤနီၤ တယၤဒ်ပဒိးဘၣ်ကဘီယူၤတဘ့ၣ်ဃီလီၤ ပဟဲခ့ဒူၣ်လၢကဲခဲအံၤ, တၢ်ဘျုးတၢ်ဖှိၣ်လီၤ ပကက့ၤလီၤ, တၢ်ဘျုးတၢ်ဖှိၣ်အခိၣ်န့ၣ် နအဲၣ်ဒိးတဲယၤလဲၣ်, စံးဘျုးက့ၤယွၤလီၤ ဒီးစံးဘျုးက့ၤစ့ၢ်ကီးပတံၤသကိး ဒီးအဲၣ်ပာ်လီၤ, ပမ့ၢ်တၢ်ဒီပုၢ်ဒီဝဲၢ်ဖဲတဘျီဃီ တဘီတဘ့ၣ်ဃီလီၤလီၤ, အဝဲပစံးဘျုးက့ၤယွၤ, ဒီးကစၢ်အသုးကျဲၤတၢ်လၢပဝဲခံဂၤအဂီၢ်ဂ့ၤဒိၣ်မး, ဒီးယွၤမၤကယဲၢ်တၢ်ခဲလၢာ်, အိၣ်ဒီးအဃံအလၤလၢကတီၢ်ဒၣ်ဝဲ ပာ်တၢ်ထူယိာ်လၢသးကံၢ်ပူၤ, တၢ်လၢယွၤမၤဝဲ ခီၣ်ထံးပၢၢ်လၢကတၢၢ်န့ၣ်ဒီး ပှၤကညီနၢ်တပၢၢ်ဘၣ်, ယၤနၢ်ပၢၢ်နၢ်တပၢၢ်ဘၣ်အဃိန့ၣ်ဒီး ဂ့ၤဒိၣ်မးဃံလၤဒိၣ်မး ပစံးဘျုးက့ၤယွၤ ဒီးမ်ယွၤမံၤဘၣ်လၢဆၢပတြၢၤတက့ၢ်. တၢ်ဘျုးကိးဂၤဒဲး, တၢ်ဘျုးနီၤ ပက့ၤလီၤနီၤ ဘၣ်ဘၣ် တၢ်ဘျုး.